လိၤလိၤနီတခါ ပကလဲၤခီၣ်ထံးန့ၣ် ပတအါတဂၤဘၣ် ပစှၤဂၤလီၤ. ပထီၣ်ခိၣ်လိၤ ပခီၣ်လိၤခိၣ် ပတဲကိးဘျဲးဘျီ ပကမၤ ပကမၤဒ်ပတၢ်ဆၢတဲာ်အသီ မ့ၢ်ဘၣ်ဒီးပခီၣ်ခိၣ် မ့ၢ်ကဘၣ်ပခီၣ်ခိၣ် တၢ်ကမၤမ့ၢ်မတၤဘၣ်သရၣ်လီၤ. ပမၤ မ့ၢ်ကဘၣ်ပဘှီဘၣ် အခဲဒ်လဲၣ်ဒုး နီတမံၤတဂ့ၤ တၢ်ခါအံၤ ပကလဲၤတၢ်န့ၣ် လဲၤကွဲလဲၤကီးတၢၣ်ပီၣ်ဒဲးတဘျုးဘျီ ပယီၤအိၣ်ဒီးတၢ်ရဲၣ်ကျဲၤကါအံၤ စးထီၣ်ဝဲလံ စးထီၣ်ဝဲလံန့ၣ် လၢခီတီၢ်ပူၤန့ၣ် မီၢ်မီၢ်အိၣ်ဝဲဆ့ၣ်နီၤဖဲန့ၣ် ယၤတခါတဲမူဝဲဆ့ၣ်နီၤဖဲန့ၣ် ဆ့ၣ်နီၤဒီးဖုသီခါဖဲန့ၣ် အမၤဝဲဒၣ် တံခါပိတ်ဆွေးနွေးပွဲ အထူးတၢ်ရဲၣ်တၢ်ကျဲၤဖဲန့ၣ်တခါ ဒီးတနွံခံနွံန့ၣ် ဟဲဝဲလၢမၠးဝတံၣ်ဒီး ဟဲဝဲလၢ လီၢ်ခၢၣ်သးန့ၣ် ဟဲဝဲလၢခိန့ၣ်တခါ ဒီးဟဲဝဲလၢကဘီယူၤဒီး ဟဲဝဲလၢကံၢ်မဲဒီး ဟဲထံၣ်လိာ်ခိၣ်နၢ်တခါ တဘျီဃီန့ၣ် လၢစပွဲဖီခိၣ်ဂီၤန့ၣ်န့ၣ် ဟဲဝဲသၢကျိၤတဘျီဃီလီၤ. စးထီၣ်လံတဲအီၤ ဒီးဖဲန့ၣ်တဘျီဃီန့ၣ် လၢသုမှဲထးနာ်က့န့ၣ် ပလဲၤဟံးပတြီၢ်ဝဲန့ၣ် ကျိပိာ်ထီၣ်လီၤ. စးလံ စးလံ စးထီၣ်ခံမံၤသၢမံၤလံတဲ လၢခံကထိတက့ၢ် ယလဲၤပိာ်ဖုပိာ်မၠးခံန့ၣ် ပတမၤနီၣ်ဆါဒ်အံၤဘၣ်. ပတဲလၢနိကဒံလီၤ ပတဲလၢကလံၤကျါလီၤ. ခံလါတဘျီယဘၣ်က့ၤရှဲလၢ ဒ့ၣ်ဘူနိၣ်လၢသုးမုၢ်ဒိၣ်ပူၤန့ၣ် ယသးအ့န့ၢ်ဝီတဖၣ်ဝီ ပယီၤဟဲတုၤလၢယံာ်လံဘၣ်ခးဃီဧါ တဲဒၣ် တပတဲအီၤခး တၢ်ကဲမ့ၢ်ဒၣ်တကဲဒၣ်မံၤမံၤန့ၣ် ယကခီၣ်ခိၣ်ယကဟံးမူဒါ ဘူးတံၢ်စၢ်မ့ၢ်တကူၣ်တကူၣ်ဒၣ်ဝဲ မၤ ဒီးပတဲလၢမ့ၣ်ပိၢ်လီၢ်လံၤလီၤ ယဟံးမူဒါ တခါဘၣ်ဆဲးလီၤမ့ၣ်ပိၢ်ဟီဧါ, ဒီးပယီၤဟးတလၢလံဘၣ်ခးဂၤခီဧါ, အအံၤဒီးသုးခိၣ်သုးနၢ်သ့ၣ်ညါကီးလီၤ, ဒီးတမ့ၢ်ဘၣ် ယတဲန့ၣ် ပှၤကညီကျိာ်လီၤ, မၤအီၤ, အလီၢ်လၢယကခီၣ်ခိၣ် ယကရှဲ ယကရှဲ, ဘၣ်က့န့ၣ် ပှၤသူၣ်ထီၣ်သးအါလိာ်မး, ဒီးယတဲဝဲဒၣ် ခဲန့ၣ် ခဲကရၢခိၣ်န့ၣ် ကဲ GC န့ၣ် အဒိအတ့ၢ်လံ, ဒီးယမၤတ့ၢ်လံ ဖဲန့ၣ်အဝဲကဲသုးက့ခိၣ်တသီယၤက့ၤလီၤ. ဒီးအဃိန့ၣ် တဲမၤတဂ့ၤတခါန့ၣ်, မ့ၢ်အဲၣ်ဒိးမၤ ပကမၤဒီး ကဟဲမၤလၢခံတဘျီ, အဲၣ်ဒိးမၤနီၢ်ကီၢ်နာ်က့ ဘၣ်က့ၤတၢၣ်ပီၣ်စဲးဖိဒံး, တၢ်ဖိပံတၢ်နဲဖိန့ၣ် အိၣ်ဒီဒူၣ်မး, လဲၤအီၣ်ကမၣ်ဆၣ်တၢ်လဲၤသ့ၣ်ညါဘၣ်, ယကရၢခိၣ်ခဲလီၤ, ဖဲညါန့ၣ် ယ GOC လဲၤဘျီဒီးပှၤတဲသးဒီးမ့ၢ်ဒီး ပဆၢကမံၤတၢ်မနုၤဒီးတၢ်ရဲၣ်ကျဲၤသီန့ၣ်လဲၤလဲၤ ပသ့ၣ်ညါလၢ အကလဲၤမၤဝဲကဲအဃိဒီး ပှၤဘျီဃာ်ခိၣ်တဘၣ်မၤတဂ့ၤနီၤ, ဘၣ်မၤဘၣ် OK တမၤဘၣ်, လဲၤဘျီဒီးတဲကဒံဒီးမၤဝဲ ပြဲး, ဒီးသုသ့ၣ်ညါလီၤ ယဆိသးတဘျုးနံၣ်လံဒီး, တမ့ၢ်ဘၣ် ဟဲက့ၤကဒါက့ၤ မၤကြီတဂ့ၤ, ဟဲက့ၤကဒါက့ၤဒီးတၢၣ်ပီၣ်ဒံး, ယဘၣ်က့ၤဃ့ဒံးခွဲးလၢမတၤလဲၣ်, လၢသုးန့ၣ်ယကဲဒိၣ်တၢၢ်လီၤဒီး အခဲန့ၣ် တမ့ၢ်ထံရူၢ်ကီၢ်သဲး အခဲန့ၣ် ပမၤတၢ်ခးပတုာ်န့ၣ် ဘၣ်ဃးလၢသုးလီၤဒီး ယၤဒိၣ်တၢၢ်လီၤ ယဘၣ်ဃ့ခွဲးလၢမတၤလီၤ. အဒ်န့ၣ် အဒဲးဘး ဒီးပတဲအသး တမ့ၢ်ဘၣ်, ပတဲနၤမၤတဂ့ၤန့ၣ်လဲၤမၤ လၢတၢ်အိၣ်ဖှိၣ်ပူၤ ဟဲသံကွၢ်တၢ်, ကဲ, အညါတဲဘၣ်ခူလီၤ, ပှၤလဲၤတၢ်န့ၣ် ပှၤတီခိၣ်မဲတၢ်န့ၣ် တၢ် ကမံးတံာ်ခိၣ်ခံ GOC ဒီးကမံးတံာ်နဲၣ်ရွဲၣ် ပဒိၣ်ဒ့ဝံးထီၣ်, တၢ်ညါတဲဘၣ်ခူလီၤခဲဒုး ပဒိၣ်ဒ့ဝံးထီၣ်တဟဲဘၣ်, အိၣ်ဒၣ်ကမံးတံာ်ခိၣ်ခံလီၤ. ပတဲလၢတဘၣ်ထိလဲၤမၤတဂ့ၤန့ၣ် ဘၣ်မနုၤလၢသုထိလဲၣ်, ပယီၤဖီၣ်ဃံးဖီၣ်ဆူၣ်သုဧါ, မ့တမ့ၢ်ဟီတၢ်ဂ့ၤမနုၤလဲၣ် ရှဲက့ၤဘၣ်. ဘၣ်မနုၤလဲၣ်န့ၣ်န့ၣ် ကီၢ်ရ့ၣ်ခိၣ်သုးက့ခိၣ်လၢလဲၤပိာ်သုခံသုလဲၤကွဲအီၤဒ်န့ၣ် မ့ၢ်အဲၣ်ဒိးထိဝဲနာ်က့ နမ့ၢ်တဲအီၤလၢ ထိတဂ့ၤန့ၣ် တမ့ၢ်ထိလဲၤမၤဘၣ်. အဃိန့ၣ်န့ၣ် အခဲန့ၣ် ထိဝဲလံအဃိန့ၣ်န့ၣ် ဘၣ်မနုၤဃိလဲၣ် ရှဲပၠးဘၣ်. ဒ်သိးသုးခိၣ်ဆၢၣ်လီၤ တအိးထီၣ်ကိၣ်နီတထံၣ်ဘၣ်, အိၣ်ဝဲလီၤ. ပှၤလၢကပၤလၢယတသူကွၢ်ဘၣ်, ဒီးပထိန့ၣ်တကမၣ်ဘၣ်, လံာ်ပူၤန့ၣ်ကဲကဲန့ၣ်လီၤ, ဒီးတကမၣ်ဝဲလဲၣ်, တဘၣ်နီတဖျၢၣ်ဘၣ်, တကမၣ်နီတဖျၢၣ်ဘၣ်. ယတသူကွၢ်အီၤဘၣ်, ယသူကွၢ်လၢန့ၣ် နပှၤတထံၣ်ဆၢဘၣ် ထံၣ်ဆၢကစၢ်လၢန့ၣ် တဂၤခံဂၤ, အမ့ၢ်အပူၤန့ၣ်တကမၣ်ဘၣ်, နာ်က့လၢနဟူးဒီဖျၢၣ်န့ၣ် အကမၣ်ထံၣ်ဝဲ, လီၤပတဲတဲတဲလီၤ, ပအဲၣ်လိာ်ပတဲဒၣ်ခီပညီမးလီၤ, နာ်က့တလိၣ်ဘၣ်, တၢ်ကမၣ်န့ၣ်မ့ၢ်တၢ်ပှၤသး ဘှီဘၣ်က့ၤ မၤက့ၤကဒီး မၤကဒီး မၤသ့ ဒီးတၢ်ခံလီၤတၢ်ယဲၢ်ဘျီလီၤဒီးလဲၤပဒုးခဲအံၤ, ဒီးယကတဲလီၤဘူးတၢ်မဟါကဒီး, တၢ်